Merry Christmas to you all. တၢ်ဘျုးလီၤ. စံးဘျုးကစၢ်ယွၤအဘျုးဖှိၣ်ဒိၣ်မးလၢမၤတၢ်အဒိၣ်, ဒီးပမၤသကိးဘၣ်တၢ် ဒိၣ်ဒိၣ်မုၢ်မုၢ်စ့ၢ်ကီးလၢအတၢ်ဖံးတၢ်မၤအပူၤအဃိန့ၣ်လီၤ. ယတဲတၢ်ထီထီတသ့ဘၣ်. ယကကျဲးစၢးတဲအီၤဖုၣ်ဖုၣ်ဖိဒီး ပကမၤလိအီၤဒ်အမ့ၢ်တၢ်မၤလိသကိးလံာ်စီဆှံ တကတီၢ်အံၤ, ယအိၣ်ဒီးယတၢ်ဂ့ၢ်ခိၣ်တီ လၢအစံးဝဲဒၣ် တၢ်ပာ်သူၣ်ပာ်သးအဂ့ၤလၢဘ့းသလ့ဃ့ၣ်အပူၤ, တၢ်ပာ်သူၣ်ပာ်သးအဂ့ၤလၢဘ့းသလ့ဃ့ၣ်အပူၤ. လံာ်စီဆှံဘၣ်တၢ်ဃုထၢထီၣ်အီၤ, ဝံမံကၤအဆၢဒိၣ် 5 အဆၢဖိ 2 တဲဒ်လဲၣ်, ဝ့ၢ်ဘ့းသလ့ဃ့ၣ် အ့ဖြးသးဧၢ. ထါသးဝံၣ်အသီ 72 အခိၣ်တီတဲဝဲဒ်လဲၣ်, အိၣ်ဘ့းသလ့ဃ့ၣ် ဝ့ၢ်ဆံးဧၢ. ဝ့ၢ်မ့ၢ်ဆံးဘၣ်ဆၣ်, ဝ့ၢ်မ့ၢ်တမ့ၢ်မံၤဟူသၣ်ဖျါအဝ့ၢ်ဘၣ်ဆၣ်, ဘၣ်တၢ်တဲဖျါဃာ် တဲဆိပာ် ဝ့ၢ်တဖျၢၣ်အံၤလၢတချုးခရံာ်အိၣ်ဖျဲၣ်ဒံးဘၣ် အနံၣ် 700 ခီဖျိဝံမံကၤ လၢပှၤလၢကအုၣ်က့ၤခီၣ်က့ၤပှၤ လၢတၢ်လီၤထူလီၤယိာ်တဂၤန့ၣ် ကအိၣ်ဖျဲၣ်ဝဲဖဲန့ၣ်လီၤ. လၢတၢ်န့ၣ်အဃိဒီး အလီၢ်အိၣ်လၢပကဘၣ်မၤလိဝ့ၢ်ဘ့းသလ့ဃ့ၣ်ဝဲအံၤအဂ့ၢ်, ဒီးဝ့ၢ်ဘ့းသလ့ဃ့ၣ်အံၤ ကအဲၣ်ဒိးတဲပှၤတၢ်မနုၤလဲၣ်. ကအဲၣ်ဒိးတဲပှၤတၢ်အါမး, လၢအကျါန့ၣ် တကတီၢ်နၣ်ရံၣ်အံၤ ပကမၤလိသကိး ဘၣ်ဃးဒီးတၢ်ပာ်သူၣ်ပာ်သး လၢအိၣ်ဖျါဝဲဒၣ်လၢဝ့ၢ်ဘ့းသလ့ဃ့ၣ်အပူၤ. ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဒၣ်လဲာ်န့ၣ် တဘျီတဘျီပတၢ်ပာ်သူၣ်ပာ်သးလၢအဂ့ၤ ကြၢးအိၣ်လၢပပူၤ, ဒီးအလီၢ်အိၣ်လၢပတၢ်ပာ်သူၣ်ပာ်သးအဂ့ၤအံၤ ကြၢးအိၣ်ဖျါထီၣ်ဝဲဒၣ်လၢပတၢ်စံးတၢ်ကတိၤ, ပတၢ်ပာ်မဲာ်ပာ်နါ, ပတၢ်ဟူးတၢ်ဂဲၤ, တဘျီဘျီပဂံၢ်စၢ်ဘါစၢ် လၢပတၢ်ပာ်သူၣ်ပာ်သးလၢအတဂ့ၤသ့ၣ်တဖၣ်န့ၣ် ဖျါထီၣ်ဝဲဒၣ်လၢ ပတၢ်စံးတၢ်ကတိၤ, ပတၢ်ဟူးတၢ်ဂဲၤ, ပတၢ်ပာ်မဲာ်ပာ်နါသ့ၣ်တဖၣ်သ့ဝဲ. ယအဲၣ်ဒိးတဲတၢ်အဒိတခါ, ယတံၤယသကိးလီၤ. ယဆိကမိၣ်ယမ့ၢ်ပှၤတဂၤလၢသူၣ်ဂ့ၤသးဝါလီၤ. လၢတၢ်န့ၣ်အဃိဒီး တံၤသကိးလၢယရ့သ့ၣ်တဖၣ်စ့ၢ်ကီး ကမ့ၢ်ဒၣ်ပှၤသူၣ်ဂ့ၤသးဝါလီၤ. တဘျီန့ၣ် ယတဲဘၣ်ယတံၤသကိး ပယီၤဖိလီၤ. ပှၤသးဂ့ၤကစီဒီး ယဆိကမိၣ်မ့ၢ်ပှၤတဂၤဖျါလၢယမဲာ်ညါန့ၣ် ဖျါပှၤသူၣ်ဂ့ၤသးဝါစရီ. ယတဲအီၤ, ဖဲဒိၣ်ထီၣ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် စးထီၣ်လၢယဖု, ယမိၢ်အပၢ်, အိၣ်လၢကစၢၢ်ကျါ, ဘၣ်တၢ်ဒွဲၣ်အူအဟံၣ်, လၢမတၤအဃိလဲၣ်, အဂၤပနၢ်ပၢၢ်သ့လီၤ. ဘၣ်တၢ်ဒွဲၣ်အူအဟံၣ်, လၢတၢ်န့ၣ်အဃိဒီးတအိၣ်လၢကစၢၢ်ခိၣ်လၢၤဘၣ်, ဟဲလီၤဝဲဒၣ်ဆူပၢၢ်ထံး အိၣ်လၢပၢၢ်ထံးဒၣ်လဲာ်န့ၣ် တဘျီတဘျီတၢ်မၤကီမၤခဲအီၤ, အဟံၣ်ဘၣ်တၢ်ဒွဲၣ်အူအီၤ, အတၢ်ဖံးတၢ်မၤန့ၣ် တၢ်ဟဲမၤဟးဂူာ်ဟးဂီၤအီၤ, ဒီးတုၤအီၤလၢယမိၢ်ဝံၤဒီးတုၤလၢပဝဲဒၣ်စိၤထံးဒၣ်လဲာ်န့ၣ် တၢ်မၤကီမၤခဲပှၤအိၣ်, အဝဲတဲဒၣ်တၢ်ကတိၤဒ် မင်းတို့က အဲ့မှာ လူသွားဖြစ်တာကိုကွ. သုထံၣ်မှံကွၢ်ပှၤတဂၤလၢအကတိၤတၢ်ဒ်အံၤန့ၣ် အတၢ်ပာ်သူၣ်ပာ်သးကမ့ၢ်ဒ်လဲၣ်. တၢ်ပာ်သူၣ်ပာ်သးလၢအဂ့ၤမ့ၢ်တဂ့ၤလဲၣ်. အတံၤသကိး, ပမၤသကိးတၢ်အါနံၣ်အါလါ, အတံၤသကိးတဂၤတဲပျးအီၤလၢအတၢ်အိၣ်မူအတၢ်လဲၤခီဖျိဖိလၢတၢ်အိၣ်သးလၢ ဖုဖံမိၢ်ပၢ်, ဒီးအတံၤသကိးအနီၢ်ကစၢ်ဒၣ်ဝဲအတၢ်လဲၤခီဖျိန့ၣ် အဝဲတဲဒ်လဲၣ်, မင်းတို့က အဲ့မှာ လူသွားဖြစ်တာကိုကွ. အဃိန့ၣ်ဒီး ပဆိကမိၣ် ဂ့ၤလၢပမၤလိတၢ်ပာ်သူၣ်ပာ်သးအဂ့ၤလၢကြၢးအိၣ်လၢပပူၤ. အဃိန့ၣ်ဒီး တလါညါအံၤဒ်မ့ၢ်ခရံာ်အိၣ်ဖျဲၣ်အလါ, ဒီးဘ့းသလ့ဃ့ၣ်န့ၣ် တမ့ၢ်တၢ်လၢပတနၢ်ဟူပူညီနုၢ်ဘၣ်, ပနၢ်ဟူပူညီနုၢ်လီၤ. လၢတၢ်န့ၣ်အဃိဒီး ပကမၤလိတၢ်လၢဝ့ၢ်ဘ့းသလ့ဃ့ၣ်အံၤအပူၤလီၤ. အဆိကတၢၢ် ပကဃုသ့ၣ်ညါသကိး ဝ့ၢ်ဘ့းသလ့ဃ့ၣ်အံၤအဂ့ၢ်အကျိၤတစဲး. ဝ့ၢ်ဘ့းသလ့ဃ့ၣ်အခီပညီန့ၣ် မ့ၢ်ဝဲဒၣ်ကိၣ်အဟံၣ်, House of Bread. ဆူညါတဘျီန့ၣ် မ့ၢ်ဝ့ၢ်စံာ်ဖိတဖျၢၣ်လၢ တဖျါလီၤဆီ တဘၣ်တၢ်ယၢၤထီၣ်အီၤလၢ လံာ်ယိၤၡူအဆၢဒိၣ် 15 ဒီးနဃ့မယၤအဆၢဒိၣ် 11 အပူၤဘၣ်. ပမ့ၢ်ဖးကွၢ်န့ၣ် လံာ်ယိၤၡူအဆၢဒိၣ် 15 ဒီတဆၢဒိၣ်န့ၣ် ကွဲးဝဲဒၣ်အံၣ်စရ့လးအဝ့ၢ်တဖၣ်အမံၤ, ထဲဝ့ၢ်အမံၤလီၤ. လၢမံၤတဖၣ်အကျါန့ၣ် မတၤမံၤတပာ်လဲၣ်, ဘ့းတလ့ဃ့ၣ်တပာ်. လၢလံာ်နဃ့မယၤအဆၢဒိၣ် 11 အပူၤစ့ၢ်ကီး နဖးကွၢ်အိၣ်ထဲအံၣ်စရ့လးဝ့ၢ်အမံၤလီၤ. ဝ့ၢ်မတၤတပာ်လဲၣ်, ဘ့းတလ့ဃ့ၣ်တပာ်. စံးတၢ်န့ၣ် ဘ့းတလ့ဃ့ၣ်အံၤ အမံၤတဟူသၣ်တဖျါဘၣ်, တမ့ၢ်ဝ့ၢ်လီၤဆီတဖျၢၣ်ဘၣ်. မ့ၢ်ဝ့ၢ်စံာ်ဖိတဖျၢၣ်လၢ အတဖျါလီၤဆီ တဘၣ်တၢ်ယၢၤထီၣ်အီၤဘၣ်အဃိန့ၣ်ဒီး ပဆိကမိၣ်လၢစံးဆံးဖိတသ့ဘၣ်. ဝ့ၢ်ဖိတဖျၢၣ်အံၤန့ၣ် အမံၤန့ၣ် ဘၣ်တၢ်ပာ်ဖျါတ့ၢ်လံအီၤလၢလံာ် 1 မိၤၡ့အပူၤ, လၢအဆၢဒိၣ် 48 အဆၢဖိ 7, လံာ်အဖျၢၣ်မ့ၢ်ဒ်ဝဲဒၣ် အ့ဖရးသး အမံၤအသိးန့ၣ်လီၤ. အဃိန့ၣ်ဒီး ပမ့ၢ်သ့ၣ်ညါလၢ အ့ဖရးသးန့ၣ် ဝ့ၢ်မတၤလဲၣ်, မ့ၢ်ဒၣ်ဘ့းတလ့ဃ့ၣ်လီၤ. ဘ့းတလ့ဃ့ၣ်န့ၣ် ပတၢ်ပကိးအမံၤသ့စ့ၢ်ကီးလၢအမံၤအဂၤတဖျၢၣ် လၢအမ့ၢ်ဝဲဒၣ် အ့ဖရးသးန့ၣ်လီၤ. ဒီးဘၣ်တၢ်သ့ၣ်ညါအီၤဒ်အမ့ၢ်စီၤဒၤဝံးအဝ့ၢ်, မ့ၢ်တၢ်လီၢ်လၢဘၣ်တၢ်ဘူၣ်သိတဖၣ်, တၢ်လၢဘ့းတလ့ဃ့ၣ်န့ၣ် ဘၣ်တၢ်ဘူၣ်သိ, ဘၣ်တၢ်ဘူၣ်ဆၣ်ဖိကီၢ်ဖိ, လၢမနုၤအဂီၢ်လဲၣ်န့ၣ်, လၢဝ့ၢ်ယရူၤၡလ့ၣ်တၢ်လုၢ်ဟံၣ် ပကလဲၤလုၢ်ထီၣ်ပာ်ထီၣ်တၢ်အဂီၢ်န့ၣ် ပဘၣ်ဘူၣ်သိလၢ ဖဲလဲၣ်, ဘ့းတလ့ဃ့ၣ်အပူၤ. အဂ့ၢ်ဒ်လဲၣ်န့ၣ် တၢ်လၢဘ့းတလ့ဃ့ၣ်ဒီး ယရူၤၡလ့ၣ်န့ၣ် ယံာ်ဒၣ် 5 မံလးဖိလီၤအဃိန့ၣ် တၢ်လုၢ်တၢ်ပာ်အဂီၢ်န့ၣ် ပမ့ၢ်ဘၣ်ဟဲပှ့ၤဆၣ်ဖိကီၢ်ဖိ လၢအမ့ၢ်သိအိၣ်ကျီၢ်အိၣ်န့ၣ်ဒီး အဝဲမ့ၢ်တၢ်လၢအညီဝဲဒၣ်အဃိန့ၣ်လီၤ. ဒီးပကမၤလိဒီးဆူညါတစဲးန့ၣ်မ့ၢ်မနုၤလဲၣ်န့ၣ်, တၢ်လၢဝ့ၢ်ဘ့းတလ့ဃ့ၣ်အပူၤန့ၣ် တုၤမ့ၢ်ပဖးဒီးပထံၣ်ဘၣ်ဝဲဒၣ်ပှၤသူၣ်ဂ့ၤသးဝါသ့ၣ်တဖၣ်အဂ့ၢ်အကျိၤလီၤ. ပထံၣ်ဘၣ်မတၤလဲၣ်န့ၣ်, နီၢ်နၤမံ, နီၢ်နၤမံန့ၣ်လံာ်မတၤအပူၤလဲၣ်, အိၣ်ဝဲဒၣ်လၢလံာ် နီၢ်ရူၤသးအပူၤ, ပထံၣ်ဘၣ်ပှၤသူၣ်ဂ့ၤသးဝါအိၣ်ဝဲ, စီၤဘိအးအိၣ်ဝဲ, ဒီးစီၤဒၤဝံးအိၣ်ဝဲလီၤ တဲဝဲဒၣ်. ဒီးပကွၢ်ဒ်သိးအမ့ၢ်ဟီၣ်ခိၣ်ဂီၤန့ၣ်, အဝဲအိၣ်ဝဲဒၣ်လၢပီၣ်လဲၣ်အထံဖံးခိၣ်, အထီအိၣ်ဝဲဒၣ် 2550 ပ့ၤ ပဝဲဒၣ်လၢပမၤလိတၢ်လၢပထဝီဘၣ်, ပတဲလၢဟီၣ်ခိၣ်ဂီၤန့ၣ် ပကနၢ်ပၢၢ်, အိၣ်ဝဲဒၣ်လၢ sea level ထဲလဲၣ်, 2550, အဝဲထီန့ၢ်ဝဲဒၣ်ဝ့ၢ်ယရူၤၡလ့ၣ် အပ့ၤ 100 ဘျဲၣ်လီၤ. စးထီၣ်ပနၢ်ပၢၢ်သ့လၢ အဝဲန့ၣ်မ့ၢ်တၢ်ဝ့ၢ်တဖျၢၣ်လၢအိၣ်လၢတၢ်ဒီခိၣ်, ဒီးကမ့ၢ်စ့ၢ်ကီးဝ့ၢ်ဖိတဖျၢၣ်လၢခုးခုးမုာ်မုာ်စ့ၢ်ကီးန့ၣ်လီၤ. ဒီးဝ့ၢ်တဖျၢၣ်အံၤအပူၤန့ၣ် တၢ်ဘါအိၣ်ဝဲဒၣ်သၢခါ, တၢတခါန့ၣ်ကမ့ၢ်ဝဲဒၣ်မနုၤတၢ်ဘါလဲၣ်န့ၣ်, ခရံာ်ဖိတၢ်ဘါ, လၢမနုၤအဃိလဲၣ်, မ့ၢ်လၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အဃိ. ခံခါတခါ မ့ၢ်ဝဲဒၣ်ယူဒၤတၢ်ဘါအိၣ်အလီၢ်, မ့ၢ်လၢမနုၤအဃိလဲၣ်, မ့ၢ်လၢစီၤဒၤဝံးအိၣ်ဖျဲၣ်ထီၣ်အဝ့ၢ်အဃိ. သၢခါတခါ မ့ၢ်ဝဲဒၣ်ပှၤမူးစလ့ၣ်ဖိသ့ၣ်တဖၣ်အတၢ်ဘူၣ်တၢ်ဘါအလီၢ်ခၢၣ်သး, မ့ၢ်လၢအကစၢ်ထံၣ်တၢ်လၢညါခီအဝ့ၢ်အဃိလီၤ. ဖဲအံၤဆိရင် ပကသ့ၣ်ညါဝဲဒၣ်ဝ့ၢ်ဘ့းတလ့ဃ့ၣ်အဂ့ၢ်လံန့ၣ်လီၤ. တကတီၢ်အံၤ ပကမၤလိသကိး ဝ့ၢ်ဘ့းတလ့ဃ့ၣ်အပူၤ တၢ်ပာ်သးအဂ့ၤလၢအဖျါလၢပကမၤလိအီၤ အိၣ်ဝဲဒၣ်သၢမံၤလီၤ. တၢတမံၤ, ဝ့ၢ်ဘ့းတလ့ဃ့ၣ်ပာ်ဖျါထီၣ် တၢ်ဆီၣ်လီၤသးတုၤအလၢာ်အဝ့ၢ် အဆုံးစွန်သော နှိမ့်ချခြင်းကို ဖော်ပြသော မြို့ဖြစ်တယ်။ ပကဆိကမိၣ်ကွၢ်တၢ်အဒိ တဲဒၣ် နီၢ်မၤရံဒီးစီၤယိၤသးန့ၣ်အိၣ်လၢဖဲလဲၣ်, အိၣ်ဝဲဒၣ်လၢဝ့ၢ်နစၤရ့း, ဝ့ၢ်နစၤရ့းဒီးဘ့းတလ့ဃ့ၣ်န့ၣ် ယံာ်ဝဲဒၣ် မံလး 90 ဆူ 95 မံလး ဖဲလၢ စီၤပၤအကလုၢ်လီၤဝဲ, ပှၤတဂၤဘၣ်တဂၤဒ်အစၢၤအသွဲၣ်အသိး ကဘၣ်လဲၤဆဲးလီၤက့ၤအမံၤဆူ တဂၤဆူ အဝ့ၢ်ဒၣ်ဝဲစုာ်စုာ်န့ၣ်, စီၤယိၤသးဒ်အမ့ၢ်ဝဲဒၣ် စီၤဒၤဝံးအစၢၤအသွဲၣ်, ဘၣ်က့ၤဆဲးလီၤမံၤလၢဖဲလဲၣ်, လၢဘ့းတလ့ဃ့ၣ်. ဖဲဆၢကတီၢ်ဝဲန့ၣ်န့ၣ် နီၢ်မၤရံအီၤန့ၣ်ဘၣ်မနုၤလဲၣ်တဲဝဲဒၣ်, အမုၢ်အလါဘၣ် မ့ၢ်ကပထံၣ်လၢ ပသရၣ်ဒိၣ်မၤန့ၢ်ပှၤတၢ်မနုၤလဲၣ်, ပထံၣ်ဘၣ်မိသားစုလွံၢ်ဂၤဘၣ်, သရၣ်မုၣ်လ့တီထူ, ပကဆိကမိၣ်ကွၢ်သကိး လၢပမဲာ်ချံပူၤ, နီၢ်မၤရံယါန့ၣ်ဘၣ်မနုၤလဲၣ်, အိၣ်ဒီးအဟုးသး, အဒၢအလါပှၢ်, တမ့ၢ်လၢကအိၣ်ဖျဲၣ်ဝဲဒၣ်လၢလါအသီတလါဘၣ်, ဖျါဒ်သိးလၢအမုၢ်အလါန့ၣ်ဘၣ်လံ, လၢတၢ်ကတီၢ်ဝဲန့ၣ်အပူၤလီၤ. ယဒိသူၣ်ဒိသးကွၢ် လၢနီၢ်မၤရံဒီးစီၤယိၤသးအလီၢ်, ဒ်သိးပထံၣ်လၢပမုၢ်ကပမဲာ်ချံ ပထံၣ်ဘၣ်ပသရၣ်မုၣ်လ့တီထူနီၢ်ဒီမါဝၤခံဂၤ, ပသရၣ်မုၣ်လ့တီထူန့ၣ် ခဲအံၤအိၣ်ဒီးအမုၢ်အလါဘူၣ်ထီၣ်ဝဲ, လၢန့ၣ်န့ၣ် အမုၢ်လါဘၣ်လံတဲဝဲဒၣ်, အဂၤဘူၣ်ထီၣ်လီၤ. လၢခဲအံၤပထံၣ်ဘၣ်ပသရၣ်မုၣ်အီၤဒ်အိၣ်ဒီးအမုၢ်လါဘူၣ်ထီၣ်, လၢနီၢ်မၤရံတဲဒၣ် အမုၢ်လါဘၣ်လံ. ပှၤလၢအမုၢ်လါဘၣ်တဂၤန့ၣ် အိၣ်လၢဖဲလဲၣ်, အိၣ်လၢဝ့ၢ်နစၤရ့း, ဘၣ်ဟဲဒၣ်ဆူလဲၣ်, ဘၣ်ဟဲလီၤဝဲဒၣ်ဆူ ဘ့းသလ့ဃ့ၣ်. ဒီးပှၤတဲဒၣ်လၢတၢ်လဲၤကျဲန့ၣ် လၢဘ့းသလ့ဃ့ၣ်ဆူ နစၤရ့းန့ၣ် ယံာ်ဝဲဒၣ် 90 ဆူ 95 မံလး, တၢ်ဘၢၣ်စၢၤန့ၣ် မနုၤအိၣ်လဲၣ်န့ၣ် ၡၤမရံအိၣ်. စီၤဒၤဝံးန့ၣ်မ့ၢ်မတၤအစၢၤအသွဲၣ်လဲၣ်, ယူဒၤအစၢၤအသွဲၣ်, အဃိန့ၣ်ပှၤယူဒၤဖိလီၤ. ပှၤယူဒၤဖိဝဲန့ၣ် ကဘၣ်ဟဲခီဝဲဒၣ်မနုၤလဲၣ်, ၡၤမရံ. တၢ်လၢၡၤမရံန့ၣ်မ့ၢ်ဝဲဒၣ် ပှၤယူဒၤဖိ အဒုၣ်အဒါ, ပှၤတလိလီၤအသးဘၣ်. လၢတၢ်န့ၣ်အဃိန့ၣ် ဒ်သိးစီၤယိၤသးဒီးနီၢ်မၤရံန့ၣ် ကဟဲဝဲဒၣ်ဆူဘ့းသလ့ဃ့ၣ်အဂီၢ်န့ၣ် ဘၣ်လဲၤဝဲဒၣ်လၢ ထံကျိယၤဒ့ၣ်အမုၢ်ထီၣ်တကပၤ, လံာ်တဘ့ၣ်ပာ်ဖျါဝဲန့ၣ် နဖးအီၤမုာ်ဒိၣ်မး, ကြၢးမ့ၢ်ဝဲဒ်န့ၣ်ဘၣ်. ထံကျိယၤဒ့ၣ်အကပၤန့ၣ်မ့ၢ်ဝဲဒၣ်တၢ်ပၢၤခိၣ်အဃိန့ၣ် စီၤယိၤသးဒီးနီၢ်မၤရံန့ၣ် ကဘၣ်ဟဲဒၣ်လၢကျဲဝဲန့ၣ် အန့ၣ်မးကျဲဖိန့ၣ်ကမုာ်တစဲး, မဟါလၢကသ့ၣ်ယီၤဖိဒၣ်လဲာ်န့ၣ် ကမ့ၢ်တၢ်လၢဘၣ်လီၢ်ဘၣ်စးလၢအဂီၢ်, ပိာ်မုၣ်တဂၤဘၣ်မနုၤလဲၣ်, အိၣ်ဒီးအမုၢ်လါဘၣ်အဃိန့ၣ်, အဃိန့ၣ်ဒီးစီၤယိၤသးဒီးနီၢ်မၤရံန့ၣ် ကဘၣ်ဟဲဝဲဒၣ်ကျဲလၢအခီဝဲဒၣ်ထံကျိယၤဒ့ၣ်, ဒီးကဘၣ်လဲၤဆူထံကျိယၤဒ့ၣ်အတရ့ဝဲန့ၣ်ဒီး ကဘၣ်ဟဲလီၤဝဲ, ဒီးကဘၣ်ဟဲက့ၤနုာ်က့ၤဝဲဒၣ်ဆူ ဝ့ၢ်ဘ့းသလ့ဃ့ၣ်, ကဘၣ်ခီကဒါက့ၤဝဲဒၣ် ထံကျိယၤဒ့ၣ်ဝဲန့ၣ်. အဃိန့ၣ်ဒီး နီၢ်မၤရံဒီးစီၤယိၤသးအတၢ်လဲၤကျဲတဘျီအံၤန့ၣ် ကဘၣ်လဲၤဝဲဒၣ် ကုန်းတတန် ရေတတန် လီၤ. တၢ်လဲၤကျဲန့ၣ် မ့မ့ၢ် 90 ဒီး 95 မံလးအကျဲန့ၣ် ပှၤထိၣ်ဒွးဃာ်အီၤလၢကမ့ၢ်ဝဲဒၣ် 4 သီဒီးအသီ 10 အဘၢၣ်စၢၤအကျဲ. တနံၤညါအံၤ ပကဆိကမိၣ်သကိးကွၢ်တၢ်အဒိ ပမမသရၣ်မုၣ်လ့တီထူ အိၣ်ဒီးအဟုးအသး, သရၣ်ကၠီဧၢ, ခဲအံၤတၢ်ကလုၢ်လီၤလၢနသရၣ်မုၣ်န့ၣ် နမါသးဘိန့ၣ် လဲၤဆှၢအီၤဆူ အိုတွင်း, အိုတွင်း, ပကလဲၤဆူအိုတွင်း, အိုတွင်းဒီးဝ့ၢ်တီအူန့ၣ် ယံာ်ပှဲၤမံလးလဲၣ်, 6 မံလး, 6 မံလး, ကဲ, တၢ်ကလုၢ်လီၤလံ, ကဘၣ်လဲၤ, နီၢ်ဒီမါဝၤခံဂၤကဘၣ်လဲၤ, ကလဲၤဝဲအဂီၢ်န့ၣ် ဒိသူၣ်ဒိသး နီၢ်မၤရံဒီးစီၤယိၤသးအဆၢကတီၢ်န့ၣ် စက်ဘီးအိၣ်ဧါ, စက်ဘီးတအိၣ်ဘၣ်. အစှၤကတၢၢ်မ့ၢ်ဘၣ်လဲၤန့ၣ် ကဘၣ်လဲၤလၢကသ့ၣ်ယီၤ, မ့တမ့ၢ်ဒီး လ့ၣ်ဖိတခါခါလီၤ. ပသရၣ်သရၣ်မုၣ်ခံဂၤ ပနုာ်လီၤကွၢ်ဆူစီၤယိၤသးဒီးနီၢ်မၤရံအတၢ်အိၣ်မူပူၤ, ပမ့ၢ်ဘၣ်ဒိးကသ့ၣ်ယီၤဒီး ပဘၣ်လဲၤဆူအိုတွင်းန့ၣ် ပကလဲၤဧါ. မါစ့ၢ်ကီးမ့ၢ်လၢအဒၢဝဲဒၣ်အလါပှၢ်, ပမ့ၢ်တဲလၢပကျိာ်န့ၣ် အလါပှၢ်အဃိန့ၣ် တမ့ၢ်ကဟးလၢ ကသ့ၣ်ယီၤ တဟးလၢလ့ၣ်အီၤ, မ့ၢ်သ့န့ၣ်ကလဲၤဒၣ်မနုၤလဲၣ်, မ့ၢ်ဘၣ်လဲၤနီၢ်ကီၢ်န့ၣ် ကလဲၤဒၣ်မနုၤလဲၣ်, ကမၢဝဲဒၣ်သရၣ်ဒိၣ်အဲၣ်လီၤလးဃုန့ၢ်အီၤကါလီၤ. မ့မ့ၢ်ကမၢသရၣ်ဒိၣ်အဲၣ်လီၤလးလဲၤနီၣ်န့ၢ်အီၤကါလီၤ. ပကမၤလၢဒၣ်မနုၤလဲၣ်, ပကလဲၤဒၣ်လၢကါလီၤ. တၢ်န့ၣ်အဃိန့ၣ်ဒီး ပဒိသူၣ်ဒိသးကွၢ်, ယဒိသူၣ်ဒိသးကွၢ်, ဖဲယဖိမုၣ်ဒိၣ် အဝဲဒၣ်အမိၢ်ဒၢအီၤအဆၢကတီၢ်န့ၣ် ယအိၣ်လၢမလ့ၡါလီၤ. ကျဲဂ့ၤဒိၣ်မး, ကျဲမုာ်ဒိၣ်မး, တၢ်ဆါဟံၣ်ပှၤလၢအကွၢ် ကသံၣ်သရၣ်မုၣ် ကသံၣ်သရၣ်သ့ၣ်တဖၣ်လၢအကွၢ်တၢ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢစဲးနီၤဒိၣ်မး. ဖဲအဝဲဒၣ်ယကဘၣ်လဲၤဆှၢအီၤတဘျီဘၣ်တဘျီလၢ တၢ်ဆါဟံၣ်, မ့ၢ်ဒ်ဒၣ်တၢ်မၤကွၢ်အဆၢကတီၢ်လီၤ. အလါတပှၢ်ဒံးဘၣ်. ယအိၣ်ဒီး cycle တခိၣ်လၢယကသူအီၤလၢယတၢ်ဖံးတၢ်မၤအဂီၢ်, ယလဲၤလီၤထီၣ်က့ၤလီၤလၢယတၢ်ဖံးတၢ်မၤအဂီၢ် အိၣ်ကစီဒီ. ယဖိမုၣ်အမိၢ်န့ၣ် ယတဆှၢအီၤလၢ cycle ဘၣ်. ဘၣ်မနုၤအဃိလဲၣ်, အဝဲဒၣ်ဒၢအဃိ, ယဘၣ်ယိၣ်တၢ်လၢအဂီၢ်အဃိ, ယဟံး, ယတဲဘၣ်ယသထ့, ဝံသးစူၤ ငါးရာနကား, ယသးလဲၤဆှၢယမါလၢတၢ်ဆါဟံၣ်. အခဲအံၤန့ၣ် အဝဲ ဖဲမ့ၢ်ဘၣ်ပျးသးတဘျီဘၣ်တဘျီန့ၣ် ယငါယသထ့ကါဒီးယဆှၢ တုၤဒၣ်လဲာ်န့ၣ် ယသထ့န့ၣ် ယငါအီၤကါ အဘျီအါဒီး ဖဲ 3 လါ 4 လါတီၢ်ပူၤန့ၣ် အဝဲဘၣ်ပှ့ၤန့ၢ်အကါ. တဲယဒိးအကါဆူၣ်သး, တၢ်လၢယအဲၣ်ဒိးတဲန့ၣ် ပထံၣ်လၢ နီၢ်မၤရံဒၢဝဲဒၣ်အဆၢကတီၢ်အံၤ အိၣ်ဒီးအမုၢ်လၢ်ဘၣ်အဆၢကတီၢ်အံၤ ကဘၣ်ဆီၣ်လီၤအသးလီၤ. ပတဆီၣ်လီၤပသးမ့ၢ်ဧါ, ပတဲမ့ၢ်ကလၢကျဲဂ့ၤဒၣ်လဲာ် ဆိုင်ကယ်ဒီးပတဆှၢပမါအိၣ်, ပဆှၢလၢတၢ်မနုၤလဲၣ်, ပဆှၢလၢကါ, မ့ၢ်ဂ့ၤဒိၣ်န့ၢ်ကါဒီး ပကဃုဒံးတခါခါဒံးလၢပကဆှၢပမါအဂီၢ်, အဝဲအံၤန့ၣ်မ့ၢ်ဝဲဒၣ် တၢ်ပာ်ထီၣ်ထီသးတခါစ့ၢ်ကီးလီၤ. ဒီးတုၤမ့ၢ်နီၢ်မၤရံဒီးစီၤယိၤသးတုၤလၢဘ့းသလ့ဃ့ၣ်လံ, တဲဘၣ်မနုၤလဲၣ်, ဒၢတအိၣ်လီၤဘၣ်, လၢအဝဲသ့ၣ်တဖၣ်အကအိၣ်, ဘၣ်လဲၤအိၣ်လၢဖဲလဲၣ်, ဘၣ်လဲၤအိၣ်လၢကျီၢ်တဲကူအပူၤ, ပလံာ်သးဝံၣ်ဒုးတဲပှၤဒ်န့ၣ်, သနာ်က့ဒီး ပမ့ၢ်ကွၢ်က့ၤ တၢ်စံၣ်စိၤတဲစိၤလီၤတံၢ်လီၤဆဲးန့ၣ်, ကျီၢ်တဲကူန့ၣ် တမ့ၢ်ဒ်သိးပထံၣ်ပကျီၢ်တဲကူဘၣ်, ကစၢ်ခရံာ်န့ၣ်ဘၣ်လဲၤအိၣ်ဖျဲၣ်တၢ်လၢလၢၢ်ကအိပူၤလီၤ. ဘၣ်မနုၤအဃိလဲၣ်န့ၣ် တဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် လၢအဟံၣ်ပူၤန့ၣ် ဘုၣ်ဝဲဒၣ်ကျီၢ်, ဘုၣ်ဝဲဒၣ်သိ, ဝံၤဒီးအဝဲသ့ၣ်တဖၣ်လဲၤပာ်ကစိဃာ်ဝဲဒၣ် ပာ်မံဝဲဒၣ်ကျီၢ်ဖိ သိဖိသ့ၣ်တဖၣ်လၢလၢၢ်အိပူၤ လၢအဝဲသ့ၣ်တဖၣ်အဟံၣ်ဖီလာ်. အဃိန့ၣ်ဒီးပှၤလၢအလဲၤတုၤပူၤ အံၣ်စရ့လးန့ၣ်ကသ့ၣ်ညါဝဲ တၢ်လၢကစၢ်ခရံာ်အိၣ်ဖျဲၣ်အလီၢ်န့ၣ် တမ့ၢ်လၢဟံၣ်ပူၤဘၣ်, အိၣ်ဝဲဒၣ်လၢလၢၢ်ကအိပူၤ, အဃိဒီးတၢ်ပနီၣ်စ့ၢ်ကီးအိၣ်ဝဲဒၣ်, ပမ့ၢ်လဲၤတုၤပူၤန့ၣ် ပကထံၣ်ဝဲဒ်န့ၣ်. အဃိန့ၣ်ဒီး ကစၢ်ခရံာ်န့ၣ်ဘၣ်လဲၤအိၣ်ဖျဲၣ်ဖဲလဲၣ်, လၢလၢၢ်ကအိပူၤ ကကဲဝဲဒၣ် ယွၤလၢအအုၣ်က့ၤခီၣ်က့ၤပှၤလၢတၢ်လီၤထူလီၤယိာ်အဂီၢ်, အဝဲလဲၤအိၣ်ဖျဲၣ်ဝဲလဲၣ်, အိၣ်ဖျဲၣ်လၢလၢၢ်ကအိပူၤ. အဃိန့ၣ်ဒီး ယတဲယမၤလိန့ၢ်တၢ်မနုၤလဲၣ်န့ၣ် ဘ့းသလ့ဃ့ၣ်သိၣ်လိပှၤလၢ တၢ်ဆီၣ်လီၤသးတုၤအလၢာ်အဂ့ၢ်န့ၣ်လီၤ. အဝဲပကဆိကမိၣ်အါထီၣ်ဒၣ်ပတၢ် ပကလဲၤဆူညါတဘီ, ဝ့ၢ်ဘ့းသလ့ဃ့ၣ်ပာ်ဖျါထီၣ် တၢ်ထီဒါတၢ်ကလုၢ်လၢအအၢအဝ့ၢ်အဂ့ၢ်လီၤ. ပနၢ်ပၢၢ်ဧါ, စီၤပၤကလုၢ်လီၤဝဲ ဖဲပှၤကူၣ်ဘၣ်ကူၣ်သ့တဖၣ် ဟဲတုၤဝဲဒၣ်လၢဝ့ၢ်ယရူၤၡလ့ၣ် ဖဲစီၤပၤအိၣ်ဒၣ်အလီၢ်, စီၤပၤတဲဝဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒ်လဲၣ်, ပစုဒုဖိန့ၣ် လဲၤ ဒီးဃုထံၣ် ဖိသၣ်ယ့ၣ်ၡူးဝဲန့ၣ်, ဟဲက့ၤဒီးတဲဘၣ်ယၤ, ယဲယကမၤမနုၤလဲၣ်, ယကလဲၤဒီးဘူၣ်ထီၣ်ဘါထီၣ်အီၤဒဲး. စီၤပၤတဲဝဲလၢတၢ်သးဘျၢမ့ၢ်တၢ်သးက့ၣ်အပူၤလဲၣ်. ပနၢ်ပၢၢ်သ့, လၢတၢ်သူၣ်ဂ့ၤသးဝါမ့ၢ်လၢတၢ်သူၣ်အၢသးသီလဲၣ်. ပနၢ်ပၢၢ်သ့လီၤ. တဲလၢဖု, ပှၤကူၣ်ဘၣ်ကူၣ်သ့တဖၣ်အံၤန့ၣ် လဲၤတုၤဝဲဒၣ်ဆူ ကစၢ်ယ့ၣ်ၡူးခရံာ်အိၣ်ဖျဲၣ်ဝဲဒၣ်အလီၢ်, မ့ၢ်လၢအဝဲသ့ၣ်တဖၣ်ဟဲဝဲဒၣ်ကျဲယံၤအဃိဒီး ကစၢ်ခရံာ်န့ၣ်တအိၣ်က့ၤလၢလၢၢ်ကအိပူၤလၢၤဘၣ်. လံာ်စီဆှံပာ်ဖျါဝဲဒၣ်လၢ အဝဲသ့ၣ်တဖၣ်လဲၤထံၣ်ဝဲဒၣ်ကစၢ်ခရံာ်လၢဖဲလဲၣ်, ထံၣ်ဝဲဒၣ်လၢဟံၣ်ပူၤလံ. တုၤမ့ၢ်လဲၤတုၤလၢဟံၣ်ပူၤ ဒီးအဝဲသ့ၣ်တဖၣ် ဘူၣ်ထီၣ်ဘါထီၣ်အီၤ, ဟ့ၣ်အီၤလၢ ထူလီၤဘၣ်ဒီးမူရၤဝံၤဒီး တဲဒၣ်တၢ်မံမီၢ်အိၣ်ထီၣ်လၢအဝဲသ့ၣ်တဖၣ်အဂီၢ်, ကဘၣ်က့ၤဝဲဒၣ်လၢ ကျဲအဂၤတဘိလီၤ. တဘၣ်က့ၤဆူစီၤပၤအအိၣ်လၢၤဘၣ်. အဝဲသ့ၣ်တဖၣ်မၤဒ်လဲၣ်. ကနၣ်စီၤပၤကလုၢ်မ့ၢ်ကနၣ်ဝဲဒၣ်တၢ်မံမီၢ်အတၢ်ပာ်ဖျါလဲၣ်. ကနၣ်ဝဲဒၣ်တၢ်မံမီၢ်လီၤ. ထီဒါဝဲဒၣ်မတၤအကလုၢ်လဲၣ်. စီၤပၤလၢအအၢတဂၤအကလုၢ်လီၤ. ပနၢ်ပၢၢ်ဧါ. မုၢ်မဆါတနံၤအံၤ ပဝဲဒၣ်လၢပမ့ၢ်ကၠိသရၣ်သရၣ်မုၣ်သ့ၣ်တဖၣ်, ပဝဲသ့ၣ်တဖၣ်လၢပမၤသကိးတ့ၢ်လံတၢ်လၢပဒိၣ်အတၢ်ဖံးတၢ်မၤသ့ၣ်တဖၣ် ပမၤတၢ်မနုၤလဲၣ်. ကီၤလၤကျိာ်တၢ်ကတိၤအိၣ်ဝဲဒၣ်သၢဖျၢၣ်ဘၣ်. တဘၣ်ဆိကမိၣ်လၢ 2021 မး တၢ်ကတိၤသၢဖျၢၣ်အံၤပၢၢ်ထီၣ်တဂ့ၤ, အိၣ်တ့ၢ်လံဝဲဒၣ်လၢဆၢကတီၢ်ဖဲလဲၣ်, လၢကစၢ်ယ့ၣ်ၡူးခရံာ်အိၣ်ဖျဲၣ်အဆၢကတီၢ်လံၤလံၤလီၤ. အဝဲအံၤမ့ၢ်စ့ၢ်ကီး တၢ်ဂ့ၢ်တမံၤလၢပမၤလိန့ၢ်ဘၣ်တၢ်လၢဝ့ၢ်ဘ့းသလ့ဃ့ၣ်အပူၤ, အဃိန့ၣ်ဒီးသ့ၣ်နီၣ်, တမ့ၢ်ထဲလၢဆၢကတီၢ်ခဲအံၤမး ပမၤတၢ်ဝဲအံၤဘၣ်. ဘၣ်တၢ်မၤပျၢ်တ့ၢ်လံပှၤလၢ ကစၢ်ယ့ၣ်ၡူးခရံာ်အိၣ်ဖျဲၣ်အဆၢကတီၢ်လံန့ၣ်လီၤ. ဒီးတၢ်သၢမံၤတမံၤ, ဝ့ၢ်ဘ့းသလ့ဃ့ၣ်ပာ်ဖျါထီၣ် ဟ့ၣ်တၢ်ပျဲလၢ ကစၢ်ခရံာ်ကမူဝဲအဝ့ၢ်လီၤ. ခရစ်တော်အသက်ရှင်ခြင်းအခွင့်ကို ပေးသောမြို့ဖြစ်တယ်။ ပကဆိကမိၣ်ကွၢ်ပှၤဘ့းသလ့ဃ့ၣ်ဖိသ့ၣ်တဖၣ်အတၢ်အိၣ်မူ, တုၤမ့ၢ်ပှၤကူၣ်ဘၣ်ကူၣ်သ့တဖၣ်န့ၣ် တက့ၤကဒါက့ၤဆူမတၤအိၣ်လဲၣ်, စီၤပၤအိၣ်လၢၤဘၣ်န့ၣ်, စီၤပၤအသးဖျိးဒီး, အသးဒိၣ်သးဖျိးတဲမလဲၣ်, ဘ့းသလ့ဃ့ၣ်ဒီးဝ့ၢ်ဘ့းသလ့ဃ့ၣ်အဃၢၤ, ဖိသၣ်ပိာ်ခွါ 2 နံၣ်ဒီးဆူအဖီလာ်, မၤသံကွံာ်အီၤ. ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဟဲဝဲဒၣ်ဆူဘ့းသလ့ဃ့ၣ်န့ၣ်, ဘ့းသလ့ဃ့ၣ်ဖိသ့ၣ်တဖၣ်တသ့ၣ်ညါ ပကဒိသူၣ်ဒိသး, ဟဲပိာ်လၢဆီၣ်တံၢ်သီမိၢ်တၢ်အိၣ်ဖှိၣ် ကရၢၢ်အံၤပူၤလီၤ. ပတတဲပှၤအဂၤဘၣ်. မဟါနံၤပှၤသးဝံၣ်တၢ်ဆဲးနီၤမတၤဟဲလဲၣ်. လါထီၣ်ဝါဟဲ, သုတသ့ၣ်ညါဧါ. သ့ၣ်ညါ. လဲၤဝဲဒၣ်ဖဲလဲၣ်. လါထီၣ်ဝါန့ၣ်ဟဲဝဲဒၣ်ဖဲလဲၣ်. ဟဲဝဲဒၣ်ဆူဆီၣ်တံၢ်သီတၢ်အိၣ်ဖှိၣ် ပှၤသ့ၣ်ညါလီၤ. မ့ၢ်ဘၣ်. အဃိန့ၣ်ဒီး ပှၤမၤကူးတဖၣ်န့ၣ် ဟဲဝဲဒၣ်ဆူဘ့းသလ့ဃ့ၣ်န့ၣ် ပှၤဘ့းသလ့ဃ့ၣ်ဖိသ့ၣ်ညါလဲၣ်. သ့ၣ်ညါ. ဖဲတၢ်ကလုၢ်လီၤဝဲဒၣ်လၢ ဘ့းသလ့ဃ့ၣ်ဒီးဘ့းသလ့ဃ့ၣ်အဃၢၤ ဖိသၣ်ပိာ်ခွါ 2 နံၣ်ဒီး 2 နံၣ်ဆူဖီလာ်န့ၣ် ကဘၣ်တၢ်မၤသံအီၤလီၤန့ၣ် ပှၤဘ့းသလ့ဃ့ၣ်ဖိမၤဒ်လဲၣ်. သ့ၣ်ညါသနာ်က့ဒီး ပျဲမူမတၤလဲၣ်, ကစၢ်ခရံာ်, အဝဲသ့ၣ်တဖၣ်အဖိအီၤန့ၣ် လံာ်စီဆှံပာ်ဖျါလၢ ဘၣ်တၢ်မၤသံအီၤဒီးတၢ်ဟီၣ်တၢ်ယၢၤအိၣ်ဝဲ မ့ၢ်ဘၣ်. အဃိန့ၣ်ဒီး ပသ့ၣ်ညါဘၣ်စ့ၢ်ကီးလၢ ပမၤလိဝ့ၢ်ဘ့းသလ့ဃ့ၣ်အဂ့ၢ်န့ၣ် ပထံၣ်ဘၣ်လၢ ဝ့ၢ်ဘ့းသလ့ဃ့ၣ်ဖိတဖၣ်အံၤန့ၣ် ပျဲကစၢ်ခရံာ်မူဝဲလီၤ. ပကဆိကမိၣ်ထီကွၢ်တစဲး, ဝ့ၢ်ဘ့းသလ့ဃ့ၣ်ဖိသ့ၣ်တဖၣ် မ့ၢ်တပျဲမူခရံာ်လၢဆၢကတီၢ်ဖဲခရံာ်အိၣ်ဖျဲၣ်ဘၣ်န့ၣ်ဒီး အဝဲသ့ၣ်တဖၣ်မ့ၢ်ဘၣ်ယိၣ်ဝဲဒၣ်လၢအဖိသ့ၣ်တဖၣ် ကဘၣ်သံ, ပတပျဲသံပဖိသ့ၣ်တဖၣ်ဘၣ်. ပှၤကစံၣ်ညီၣ်န့ၣ် ပှၤကစံၣ်ညီၣ်ဒၣ်ကစၢ်ခရံာ်လီၤန့ၣ်, ပှၤလိၣ်ဘၣ်ဒၣ်ကစၢ်ခရံာ်လီၤန့ၣ်, လၢတၢ်န့ၣ်အဃိဒီး အဝဲသ့ၣ်တဖၣ်မ့ၢ်လဲၤပျဲဝဲဒၣ် ကစၢ်ခရံာ်အိၣ်တၢ်အလီၢ်, ကစၢ်ခရံာ်အိၣ်ဝဲဒီးအမိၢ်အပၢ်လၢဟံၣ်မတၤလဲၣ်န့ၣ် မ့ၢ်ပျဲဝဲသ့န့ၣ်, တပျဲဝဲဘၣ်, တမ့ၢ်ဧါ. အဃိန့ၣ်ဒီး အဝဲအံၤမ့ၢ်စ့ၢ်ကီးတၢ်ဂ့ၢ်ဖးဒိၣ်တခါလၢပမၤလိဘၣ်အီၤ, ဝ့ၢ်ဘ့းသလ့ဃ့ၣ်ဖိသ့ၣ်တဖၣ် ပျဲမူကစၢ်ခရံာ်အဃိ, ကစၢ်ခရံာ်မူ, ကစၢ်ခရံာ်ဒိၣ်ထီၣ်, ကစၢ်ခရံာ်ဒိးတံၢ်သး, ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ, ဒီးပဝဲဒၣ်လၢပစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် ပန့ၢ်ဘၣ် တၢ်အုၣ်က့ၤခီၣ်က့ၤ လၢပကစၢ်ယ့ၣ်ၡူးခရံာ် အတၢ်ဒိးသံအသးဒီးအတၢ်ဂဲၤဆၢထၢၣ်သမူထီၣ်က့ၤအဃိလီၤ. ဝ့ၢ်ဘ့းသလ့ဃ့ၣ်ဖိသ့ၣ်တဖၣ် မ့ၢ်တပျဲမူဘၣ်ကစၢ်ခရံာ်ဘၣ်န့ၣ်, တနံၤညါအံၤ နၤဒီးယၤ ပကကိးလီၤပသးလၢပခရံာ်ဖိ, ပကတဲလီၤပသးလၢပကနာ်ကစၢ်ယ့ၣ်ၡူးခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်, ပတဲတၢ်မနုၤမးတသ့, တၢ်အုၣ်က့ၤခီၣ်က့ၤလၢပဂီၢ်န့ၣ် တၢ်မနုၤမးအကျဲတအိၣ်လၢၤ. အဃိန့ၣ်ဒီး ပဘၣ်စံးဘျုးဆိကမိၣ်က့ၤ တကတီၢ်အံၤ, ပကထံၣ်မှံက့ၤ ဝ့ၢ်ဘ့းသလ့ဃ့ၣ်ဖိသ့ၣ်တဖၣ်အတၢ်ပျဲမူကစၢ်ခရံာ်န့ၣ်တက့ၢ်. တၢ်ကတိၤလၢခံလီၤ. ပအိၣ်မူလၢဟီၣ်ခိၣ်, ဆၢကတီၢ်ခဲအံၤ ဟီၣ်ခိၣ်အံၤခံဒိၣ်မး, ဟီၣ်ခိၣ်အံၤအၢဒိၣ်မး, ထံကီၢ်တဘ့ၣ်လၢပအိၣ်ပူၤအံၤ အၢဒိၣ်မး, ကီဒိၣ်မး, ဖှီၣ်ဒိၣ်မး, ပဝဲဒၣ်ခရံာ်ဖိသ့ၣ်တဖၣ် ပှၤတခီဘီမုၢ်ဖိသ့ၣ်တဖၣ်သ့ၣ်ညါဝဲဒၣ်လၢခရံာ်အိၣ်ဖျဲၣ်အလါန့ၣ် မ့ၢ်ပှၤခရံာ်ဖိသ့ၣ်တဖၣ်သးခု, မ်ပတၢ်သးခုန့ၣ် သုတမ့ၢ်ဒၣ်တၢ်ဖျါလၢခိဒီး သုတလီၣ်ဖျါထီၣ်ကစၢ်ခရံာ်အမံၤအလၤကပီၤဘၣ်န့ၣ် မ်သုတမၤအသးရ့. ပတၢ်အိၣ်မူ, ပတၢ်ပာ်သူၣ်ပာ်သး, ပတၢ်အိၣ်ဖျါခဲလၢာ်ခဲဆ့လၢပမၤအီၤန့ၣ် မ်ကမ့ၢ်ဝဲဒၣ် လီၣ်ဖျါထီၣ်ဝဲပတၢ်မ့ၢ်ခရံာ်ဖိတံၢ်နီၢ်လၢပတၢ်အိၣ်မူ, ဒီးကစၢ်ခရံာ်အတၢ်အုၣ်က့ၤခီၣ်က့ၤအလုၢ်အပှ့ၤ ဒီးအတၢ်မ့ၢ်တၢ်သ့ၣ်တဖၣ်အံၤ ပကစိာ်ခီအီၤဆူပှၤတခီဘီမုၢ်ဖိလၢတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ် ဒ်သိးကကဲထီၣ်က့ၤတၢ်တမံၤဃီဃုာ်ဒီးပှၤကသ့အဂီၢ်န့ၣ် အလီၢ်အိၣ်ဝဲ. အဃိန့ၣ်ဒီး တကတီၢ်အံၤ ပမၤလိသကိးတၢ်ဂ့ၢ်ဘၣ်ဃးဒီး ဝ့ၢ်ဘ့းသလ့ဃ့ၣ်အဂ့ၢ်, တသ့ဖဲအသ့ပကထံၣ်မှံက့ၤ ဝ့ၢ်ဘ့းသလ့ဃ့ၣ်အတၢ်အိၣ်သး, ဒီးဆၢကတီၢ်အံၤ ပသ့ၣ်ညါစ့ၢ်ကီး ဝ့ၢ်ဘ့းသလ့ဃ့ၣ်အတၢ်ပာ်သူၣ်ပာ်သးသၢမံၤလီၤ. တၢတမံၤ ပထံၣ်ဘၣ်ဝ့ၢ်ဘ့းသလ့ဃ့ၣ်အပူၤန့ၣ် တၢ်ဆီၣ်လီၤသးတုၤအလၢာ်အိၣ်ဖျါဝဲဒၣ်အဝ့ၢ်လီၤ. ခံမံၤတမံၤ ဝ့ၢ်ဘ့းသလ့ဃ့ၣ်အံၤ ပာ်ဖျါဝဲဒၣ်စီၤပၤကလုာ်လၢအအၢန့ၣ် ထီဒါအီၤတက့ၢ်န့ၣ် ပာ်ဖျါထီၣ်ဝဲဒၣ်. သၢမံၤတမံၤန့ၣ် ပျဲသကိးလၢကစၢ်ခရံာ်ကမူဝဲတက့ၢ်. မ်ပသုတမ့ၢ်ပှၤသ့ၣ်တဖၣ်လၢကွၢ်လီၤပသး, ကွၢ်လီၤဒၣ်ထဲပတၢ်လိၣ်ဘၣ်ပတၢ်အဲၣ်ဒိးဒီး မၤသံဘၣ်ကစၢ်ယ့ၣ်ၡူးခရံာ်တဂ့ၤန့ၣ် မ့ၢ်တကတီၢ်အံၤ ပတၢ်မၤလိသကိးကစၢ်ယွၤကလုၢ်ကထါန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံကိးဂၤဒဲး ထူထူတီတီတက့ၢ်. အၤမ့ၣ် ဒီးအၤမ့ၣ်.